ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်သရၣ်သမါ တနံၤညါအံၤ လါအီကူး 18 သီနီၤ 2025 နံၣ်န့ၣ် ထံၣ်လိာ်သးယဝဲကညီတၢ်ကစီၣ်ဒီးန့ၣ်လီၤ. တနံၤညါကတဲပၠးတၢ်ကစီၣ်အခိၣ်တီအိၣ်ဝဲဒၣ်သၢထံၣ်နီၤ. သုးက့လွံၢ်နီၤ ဖဲတမဲတီၣ် ဒုၣ်ဒါသုးမီၤစိရိၤအသုးကလၢၤန့ၣ် ပဝဲဒၣ် KNLA သုးပာ်ဖှိၣ်ဒ်သိးထီၣ်မၤန့ၢ်က့ၤဝဲတၢ်ကစီၣ်ပာ်ဖျါနီၤ. ဒီးခံဘိတဘိန့ၣ် ကီးတရံး တၢ်ကစီၣ်တၢ်ဂ့ၢ်ပိာ်ထွဲနီၤ. သၢဘိတဘိန့ၣ် မ့ၢ်လၢ DKBA နီၤ BGF သုးပာ်ဖှိၣ်သ့ၣ်တဖၣ် ထံၣ်အိၣ်တကိးလိာ်အသးနီၤ. တၢ်ကစီၣ်ပာ်ဖျါဝဲနီၤ, တၢ်ကစီၣ်ခိၣ်တီသၢထံၣ်အံၤလီၤနီၤ. သုးက့လွံၢ်န့ၣ် ဖဲတနီသရံၣ်ကီၢ်ဒိၣ်နီၤ ဖဲပလီကီၢ်ဆၣ် တမဲတီၣ် ဒုၣ်ဒါသုးမီၤစိရိၤအသုးကလၢၤန့ၣ် အသုးကလၢၤကိး ဒုၣ်ဒါသုးမီၤစိရိၤပှၤသုးဖိသ့ၣ် ဃ့ၢ်တၢ်ကီခဲလၢာ်ဝံၤတဘျီ ပဝဲဒၣ် KNLA လဲၤနုာ်လီၤကးတံၢ်ဃာ်ဝဲကန့ၣ်အဃိန့ၣ်နီၤ ပှၤဃ့ၢ်တၢ်ကီဝဲဒၣ်ဒီး သုးကလၢၤဝဲန့ၣ် ပဝဲဒၣ် KNLA သုးပာ်ဖှိၣ်သ့ၣ်တဖၣ်လဲၤထီၣ်ဆ့ၣ်နီၤက့ၤဝဲန့ၣ်လီၤနီၤ. ဖဲမဟါလါအီကူး 17 သီနီၤ ပလီကီၢ်ဆၣ်ဖဲအီၣ်ပူၤ မ့တမ့ၢ်ကိးဝဲလၢ အ့ၣ်ဖိနီၤ သဝီအကရူၢ်ပူၤကိးပူၤန့ၣ်နီၤ ဒုၣ်ဒါသုးမီၤစိရိၤမ့ၢ်ဝဲဒၣ်လၢ ခလရ နီၤ 285 အသုးရ့ၣ်န့ၣ် အိၣ်ဆီလီၤအသးဖဲတမဲတီၣ် တၢ်လူၢ်ခိၣ်အသုးကလၢၤန့ၣ် ပဝဲဒၣ် KNLA သုးပာ်ဖှိၣ်သ့ၣ်လဲၤနုာ်လီၤခးဝဲဒၣ်နီၤ လဲၤကးတံၢ်ဃာ်ဝဲအကျဲန့ၣ် တံာ်တာ်ဝဲဒၣ်တလါနီၤ. KNLA ဒီးအဝဲ KNDO သုးပာ်ဖှိၣ်မးနီၤ. ကန့ၣ်ဒီးတၢ်အီၣ်တၢ်အီန့ၣ် အဖးဖၠးတၢ်အီၣ်တၢ်န့ၣ်ဘျီ အိၣ်ဝဲတသ့လၢၤဘၣ်ဒီး ဂုၤဝံၤလီၢ်ခံန့ၣ် စံၣ်ထီၣ်ဝဲဒီးပှၤလဲၤထီၣ်သ့န့ၣ် တၢ်လီၢ်တၢ်ကျဲန့ၣ်လီၤနီၤ. ဒုၣ်ဒါသုးမီၤစိရိၤပှၤသုးဖိသ့ၣ်တဖၣ်ဃ့ၢ်ထီၣ်ဝဲဒၣ်န့ၣ်နီၤ ပဝဲဒၣ် KNDO နီၤ ဒီး KNDO သုးရ့ၣ်နွံ အသုးဒ့သၢ အသုးဒ့ယဲၢ်နီၤ ဒီးကညီတၢ်ထူၣ်ဖျဲးသုးမုၢ်ဒိၣ် KNLA အထူးတပ်ဖွဲ့နီၤ အထူးကွန်မန်ဒို လဲၤထီၣ်ရှဲလဲၣ်မၤပျီဝဲဒီး ထီၣ်ဆ့ၣ်နီၤက့ၤဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. တၢ်ဒုးကစီၣ်လၢအဝဲဒၣ်သုးက့လွံၢ်သ့ၣ် ထီၣ်ဆ့ၣ်နီၤက့ၤဝဲဒၣ်ဒုၣ်ဒါသုးမီၤစိရိၤအသုးကလၢၤတခါဒီးလံနီၤ. ဒီးယကစးတဲဘၣ်လၢကီးတရံးတၢ်ဒုးနီၤ, မဟါန့ၣ်ယတဲဘၣ်ဘၣ်လံ နာ်က့တၢ်ကစီၣ်ဖၢထီၣ်ဒီးတဘိ, တဲဒၣ်ဖဲကီးတရံးကီၢ်ဆၣ်ကိးပူၤနီၤ, ဒုၣ်ဒါသုးမီၤစိရိၤအသုးကျိၤဟဲထီၣ်ဝဲန့ၣ် တၢ်နုာ်လီၤခးဝဲန့ၣ် ဒုၣ်ဒါသုးမီၤစိရိၤသံဝဲဒၣ်အဂၤ 10 နီၤ, ဒီးဘၣ်ဒိဝဲဒၣ်အါဂီၢ်နီၤ, မ့ၢ်ဝဲဒၣ်လၢ Federal Revolution Force နီၤ, FRF ပှၤဘၣ်မူဘၣ်ဒါတဂၤစံးဝဲဒၣ်အသိးသ့ၣ်ညါဘၣ်န့ၣ်လီၤ. စးထီၣ်လၢလါအီကူး 13 သီတုၤလၢ 17 သီန့ၣ်နီၤ, ကီးတရံးကီၢ်ဆၣ်အကိးပူၤ ဒုၣ်ဒါသုးမီၤစိရိၤအသုးကျိၤလၢဟဲထီၣ်သ့ၣ်တဖၣ်န့ၣ် အဝဲဒၣ် သုးကျိၤန့ၣ် နၢကနၢထီၣ်အိၣ်ဒီးပှၤဂၤ 80 နီၤ, တၢ်အိၣ်ဆီလီၤအသးဖဲတၢ်လီၢ်တတီၤန့ၣ် ပဝဲဒၣ် KNDO သုးပာ်ဖှိၣ်သ့ၣ်တဖၣ် ဒီးအဝဲဒၣ် FRF နီၤ ပှၤသုးဖိသ့ၣ်တဖၣ်လဲၤခးဒီး 60 မမ 41 ဖျၢၣ်ဝံၤဒီး သ့ၣ်ညါဘၣ်လၢသံဝဲဒၣ်အဂၤ 10 နီၤ, ဒီးဘၣ်ဒိဝဲဒၣ်အါဂီၢ်န့ၣ် ဒီးဝဲဒၣ်တၢ်ပၢဆှၢကရူၢ်တဖၣ်န့ၣ် တၢ်ဘၣ်ဒိအိၣ်နီတဂၤဘၣ်ဒီး ဂုၤဝဲလီၢ်ခံန့ၢ်ဂ့ၤဘၣ်ဘၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤအသုးဂံၢ်ဘါန့ၣ် အသုးကျိၤန့ၣ် အိၣ်ဒီးပှၤဂၤ 80 နီၤ, ကန့ၣ်အသိးန့ၣ် ပှၤလဲၤနုာ်လီၤခးဝဲဘျီန့ၣ် အဝဲဒၣ်ဒုၣ်ဒါသုးမီၤစိရိၤန့ၣ် သူဝဲဒၣ်ကဘီယူၤသ့ၣ်တဖၣ်ဟဲခးလီၤက့ၤတၢ်နီၤ. ဒီးခဲခါအံၤန့ၣ် တၢ်ဒုးကဲထီၣ်ဝဲဒၣ်ဆူၣ်ဆူၣ်ကလဲာ်ဒံးလီၤ တၢ်လီၢ်ဟီၣ်ကဝီၤဖဲန့ၣ်နီၤ တၢ်ဒုးန့ၣ်တဝံၤဒံးဘၣ်နီၤ. ဒီးအဝဲဒၣ်သုးလၢ FRF သုးကရၢသ့ၣ်တဖၣ်န့ၣ် တၢ်လဲၤခးဝဲဒီး 60 မမ ကျိ အကစၢ်တ့ထီၣ်ဝဲဒၣ်န့ၣ်လီၤ. အတသူဝဲလၢဝဲဒၣ်သ့န့ၢ်ဝဲဒုၣ်ဒါသုးမီၤစိရိၤ 60 မမ ကျိအိၣ်ဒီဒူၣ်မးနီၤ. ဘၣ်ဆၣ်သနာ်က့န့ၣ် အသူဝဲလၢအကစၢ်တ့ဝဲဒၣ် ကွဲးဖျါနီၤ. ဒီးသုးပာ်ဖှိၣ်လၢပဝဲဒၣ် KNDO နီၤ သုးကရၢ တၢ်တခါန့ၣ် သုး KNDO ဒီးအဝဲဒၣ် PDF ဖိမးဘၣ်တဲနီၤ ပာ်ဖှိၣ်မၤသကိးဝဲခးဝဲဒၣ်တၢ်လီၢ်တတီၤ လၢမဟါကိၢ်တခါန့ၣ် လၢဝဲဒၣ်သုးခိၣ်အဲၣ်စ့ဝါနီၤ ကီးတရံးတၢ်ဒုးန့ၣ် သုးခိၣ်အဲၣ်စ့ဝါဒီးသုးပာ်ဖှိၣ်ခးဝဲတၢ်လီၢ်တတီၤန့ၣ် သံဝဲဒၣ် ပာ်ဖျါန့ၣ် ပှၤဂၤ 50 ဘျဲၣ်ညါက့နီၤ. ကန့ၣ်မ့ၢ်ဝဲလၢကီးတရံး အဝဲဒၣ်တၢ်ဒုး တၢ်ဂ့ၢ်ပိာ်ထွဲသ့ၣ်တဖၣ်နီၤ. ဒီးကတၢၢ်တခါယကတဲပၠးဘၣ်ဃးလၢ DKBA ဒီးအဝဲဒၣ် DKBA ဒီးအဝဲဒၣ် BGF တဒၣ် အဝဲဒၣ်ပာ်ဖှိၣ်မၤသကိးဝဲဒၣ်ထံၣ်အိၣ်သကိးလိာ်သးနီၤ တၢ်ကစီၣ်ပာ်ဖျါဝဲနီၤ. တဲ DKBA နှင့် BGF နီၤ ပူးပေါင်းရေးဆွေးနွေးနီၤ ခီဖျိ DKBA ဒီးအဝဲဒၣ် BGF န့ၣ် ကပာ်ဖှိၣ်က့ၤအသးဒီး တဲအိၣ်သကိးလိာ်သးနီၤ တၢ်ကစီၣ်ပာ်ဖျါဝဲနီၤ. ဒီမိုကရေစီလၢ ဒီမိုကရေစီအကျိုးပြုကရင်တပ်မတော်နီၤ DKBA ဒီး ကရင်နယ်ခြားစောင့်တပ်နီၤ ဘၣ်ဃးလၢ BGF သ့ၣ်တဖၣ်န့ၣ် တခါပာ်ဖှိၣ်မၤသကိးလိာ်က့ၤသးကသ့အဂီၢ်နီၤ. တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်နီၤ မၤဝဲတၢ်အိၣ်ဖှိၣ်ဖဲ DKBA အသုးရ့ၣ်ဝဲၤလီၢ်ခိၣ်သ့ၣ်ဖဲ စုံစည်းများ တၢ်လီၢ်န့ၣ် ဖဲတနံၤညါအံၤန့ၣ်လီၤနီၤ. တၢ်ထံၣ်လိာ်သကိးသးန့ၣ်နီၤ DKBA အခိၣ်ဒိၣ်မ့ၢ်ဝဲလၢ စီၤစၣ်အီၤဒီးစီၤရွှေဝါ ခံဂၤန့ၣ်နီၤ ဟဲထီၣ်ဝဲဒၣ်ဒီး မ့မ့ၢ်လၢ BGF တပၤန့ၣ် မ့ၢ်ဝဲဒၣ်စီၤမိၢ်သိးဒီးစီၤတ့ၢ်ဝ့ ဟဲထီၣ်တၢ်အိၣ်ဖှိၣ် ပၣ်ဃုာ်ဝဲဒၣ်န့ၣ်လီၤ. DKBA အသုးခိၣ်ဒိၣ်လၢ စီၤစၣ်အီၤ စံးဝဲဒၣ်နီၤ လီၢ်ကဝီၤ ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ်နီၤ ဒ်သိးလၢကအိၣ်ဝဲမုာ်မုာ်ခုၣ်ခုၣ်နီၤ ဒီးကဆၢထၢၣ်ဝဲဒၣ်န့ၢ်အဂီၢ်န့ၣ်နီၤ ဒ်သိးလၢကမၤအီၣ်မၤအီဘၣ်ဝဲဒၣ် မုာ်မုာ်ခုၣ်ခုၣ်အဂီၢ်န့ၣ်ဒီး အဝဲသ့ၣ်တၢ်ပညိၣ်အိၣ်ဝဲဒၣ် ဒီးတၢ်ပီၣ်တၢ်ပီသကိးလိာ်သးန့ၣ်လီၤနီၤ. တကပၤဃီန့ၣ်ဒီး ဒုး ကမျၢၢ်ထံဖိကီၢ်ဖိလၢအိၣ်လၢအယံၤသ့ၣ်တဖၣ်ဂ့ၤနီၤ ဒီးပဝဲဒၣ်ကမျၢၢ်ထံဖိကီၢ်ဖိ ဒီပုၢ်ဒီဝဲၢ်လၢအိၣ်လၢဘူးသ့ၣ်တဖၣ်န့ၣ် ကဘၣ်လဲၤကျဲဒ်လဲၣ်နီၤ ကဘၣ်လဲၤကျဲလၢအဝဲဒၣ် တဘၣ်လၢတမၤလိာ်သး တၢ်စုဆူၣ်ခီၣ်တကးဘၣ်နီၤ ပကဘၣ်လဲၤကျဲလၢ တၢ်သးအိၣ်လိာ်သးနလီယံၤနီၤ ကန့ၣ်အသိးဒီး ပကဘၣ်မၤဒ်လဲၣ်န့ၣ် အဝဲသ့ၣ်န့ၣ် ထံၣ်တအိၣ်သကိးလိာ်သးဒီး တၢ်ပီၣ်တၢ်ပီဒီးအဝဲဒၣ်တဲသကိးလိာ်သးန့ၣ်လီၤနီၤ. ပဝဲဒၣ် ကညီသုးမုၢ်ဒိၣ်သ့ၣ်တဖၣ်န့ၣ် အဂံၢ်အဘါမ့ၢ်အိၣ်န့ၣ် ပဝဲဒၣ်ကညီဒီကလုာ်သ့ၣ်တဖၣ်န့ၣ် အဂံၢ်အဘါအိၣ်ဝဲလီၤနီၤ. ကန့ၣ်အသိးန့ၣ် ပဝဲဒၣ်သ့ၣ်တဖၣ်အံၤန့ၣ် ပကအိၣ်ဘၣ်မုာ်မုာ်ခုၣ်ခုၣ်နီၤ ခုၣ်ခုၣ်ယုၢ်ယုၢ်အဂီၢ်န့ၣ် ပကဘၣ်ဖီၣ်လိာ်စုမၤကါလဲၣ်န့ၣ်နီၤ. ကန့ၣ်အသိးန့ၣ် ပဝဲပတၢ်ပညိၣ်အိၣ်လၢဒီးပထံၣ်လိာ်သးဒီးပကတဲသကိးတၢ်နီၤ စံးဝဲဒၣ်န့ၣ်လီၤနီၤ. တၢ်ကစီၣ်န့ၣ် ယကတဲပၠးလၢအဝဲဒၣ်အဖုၣ်ဖုၣ်လီၤမးနီၤ. နာ်က့တၢ်ကစီၣ်န့ၣ် မ့ၢ်လၢ KIC ကွဲးဝဲဒၣ်န့ၣ် ကွဲးဖးထီညါနီၤ. ဘၣ်ဆၣ်သနာ်က့ ယကွၢ်လၢ comment တဖျၢၣ်နီၤ. Comment တဖျၢၣ်အံၤ ယစဲးဝံၤသးဖးဒိၣ်ညါ တဲဝဲဒၣ် ဘၣ်ဃးလၢတၢ်ကရၢကရိခံခါန့ၣ် တဲဝဲဒ်လဲၣ်နီၤ, တဲဝဲဒၣ် တကယ်တော့နီၤ အဖွဲ့အစည်းတော့ ကျားဖြန့်လုပ်သား ဖမ်းမိပြီးတော့ ကျားဖြန့်ဂိုဏ်းကို အဝဲဒၣ် ကမ့ၢ်ဝဲလၢအပှၤဝဲဒၣ်လၢ ကျားဖြန့်တၢ်ဖံးတၢ်မၤမးနီၤ. ဒီး comment လၢအဝဲတဖျၢၣ်န့ၣ် အဝဲတဲဝဲဒၣ်လၢ ဘၣ်မနုၤလဲၣ်ခဲအံၤန့ၣ် ပှၤဝဲဒၣ် ပဒုးဝဲဒၣ်ကီၢ်ပယီၤ ဒီဘ့ၣ်အတၢ်အံၤတၢ်နီၤ, ကလုာ်ဒူၣ်သ့ၣ်တဖၣ်ဂ့ၤနီၤ PDF ဖိသ့ၣ်တဖၣ်န့ၣ် ပဒုးဝဲဒၣ်ဒုးမးသိးနီၤ အဝဲသ့ၣ်န့ၣ် တဒုးဘၣ်နီၤ အဝဲသ့ၣ်န့ၣ် ကပာ်ဖှိၣ်မၤသကိးဒီးကမၤတၢ်ဃူတၢ်ဖိးန့ၣ်နီၤ. နမၤလၢပှၤကညီတၢ်ဃူတၢ်ဖိးန့ၣ် မ့ၢ်အီၤလဲၣ်သ့ၣ်န့ၣ် နမ့ၢ်တမၤဃုာ်ဒီးဘၣ်န့ၣ် အဝဲကမၤနလီၤမး ကန့ၣ်အဃိန့ၣ် အဂ့ၢ်အိၣ်တခါလၢပကဘၣ်ဒုးသကိးလီၤမးနီၤ. ပကွဲး comment န့ၣ် တဲဝဲဒ်န့ၣ်မးနီၤ. အဝဲန့ၣ်မ့ၢ်တၢ်ကစီၣ်လၢ DKBA တနံၤညါအံၤ ထံၣ်လိာ်သကိးသးလၢအဝဲဒၣ် စုံစည်းမြတ်နီၤ တၢ်ကစီၣ်ပာ်ဖျါဝဲန့ၣ်လီၤနီၤ. ဒီးတၢ်ကစီၣ်န့ၣ် ယကတဲလၢအဖုၣ်ဖုၣ်လီၤနီၤ. တၢ်ကစီၣ်ခိၣ်တၢၢ်သၢထံၣ်အံၤလီၤနီၤ. ဒီးတဟါညါတၢ်ကစီၣ်ဝဲလီၤ စံးဘျုးမိၢ်သရၣ်သမါလၢကွၢ်ယတၢ်ကစီၣ် ကဆိလၢကီ မၤန့ၢ်အီၤကဲပဒုၣ်ပဒါကိးဂၤဒဲးတက့ၢ်. တၢ်ဘျုးလီၤ တၢ်ဘျုး.